ဟဲ ဖုဖုထံ မူခံဟဲလီၤလံတအံၤ, န့ၣ် တဟါညါအံၤဒုး ကတဲလီၤန့ၢ်သု တၢ်ဃဲၤပူတယုၢ် တၢ်လၢပျၢၤ, ပအိၣ်န့ၣ် ပှၤကိးလၢတၢ်လၢပျၢၤ, ပှၤတနီၤကိးဝဲလၢတၢ်ဃဲၤပူ, အဃိန့ၣ်န့ၣ် ဖုဖုတဲလီၤန့ၢ်သုနီၤ, တဲလၢညါခီ တၢ်လၢ နနီၢ်ရီ နီၢ်ရီဒီးသုးကလံၤဆၢန့ၣ် အဒီတခွါ, နီၢ်ရီန့ၣ် အဝဲန့ၣ်အမိၢ်မ့ၢ်ဝဲဒၣ်လၢအပုၢ်, သုးကလံၤဆၢန့ၣ် အဝဲ အမိၢ်မ့ၢ်လၢအဝဲၢ်, နီၢ်ရီဒီးသုးကလံၤဆၢ န့ၣ်အဝဲ အဂ့ၢ်န့ၣ် ပတဲပျးသု, တၢ်လၢ ညါန့ၣ်အဝဲ နီၢ်ရီအမိၢ်ဒီး သုးကလံၤဆၢအမိၢ်န့ၣ် ဒီပုၢ်ဝဲၢ်မုၣ်ခံဂၤန့ၣ်, ဒီပုၢ်ဝဲၢ်မုၣ်ခံဂၤန့ၣ်ဘျီဒီး အဝဲ အဝၤအိၣ်, အဝၤအိၣ်ခံဂၤလၢာ်, ဝၤအိၣ်ခံဂၤလၢာ်န့ၣ် အဝဲ သုးကလံၤဆၢတဂၤန့ၣ် အဝဲန့ၣ် နီၢ်ရီအမိၢ် နီၢ်မုၣ် သုးကလံၤဆၢအမိၢ်, မ့မ့ၢ်လၢ နီၢ်ရီန့ၣ် သုးကလံၤဆၢအမိၢ်အဒ့မုၣ်, အဃိသတးန့ၣ် ပှၤဒီပုၢ်ဝဲၢ်ခံဂၤန့ၣ် ထီၣ်ပှၢ်တဘျီဃီ ဒီးအဖိအိၣ်တဘျီဃီ, အဖိအိၣ်န့ၣ် လၢ မုၢ်ဆါခီန့ၣ် အဝဲ မ့ၢ်ထါတၢ်န့ၣ် အဝဲမ့ၢ်ထါတၢ်န့ၣ် ဒီပုၢ်ဝဲၢ်မုၣ်ခံဂၤန့ၣ် အဝဲ အဖိဆံးဆံးဖိနီၢ်ရီန့ၣ် အတၢ် ပုာ်မံလီၤဝဲဒၣ် တၢ်အိၣ်တဘျီဃီလီၤ, တၢ်ပုာ်မံလီၤ လၢအဝဲ လီၢ်ကျါခိၣ်န့ၣ် အဝဲန့ၣ် အတၢ်ပိာ်လီၤတဘံဘိ အန့ၣ်တၢ်မ့ၢ်ကသါထီၣ်ကသါထီၣ်ဃုာ် မ့ၢ်ကသါလီၤကသါလီၤဃုာ်ဒီး ပှၤဒီတခွါခံဂၤန့ၣ် အဝဲ လၢအနီၢ်ဆံးဆံးဖိအခါ ဘျီဒုး ကသါထီၣ်ကသါထီၣ်ဃုာ် ကသါလီၤကသါလီၤဃုာ်ကိးမုၢ် အနံၤကိးဆၢကတီၢ်ဒဲးလီၤ ပှၤခံဂၤန့ၣ် ဘျီဒုးတုၤလၢ အတၢ်ဒိၣ်ထီၣ်တစဲးတစဲးဘျီဒုး ဒိၣ်ထီၣ်ဒိၣ်ထီၣ်ဒိၣ်ထီၣ် ပတုၤလၢ မုၣ်ကနီၤ လူၤဘိဖိထီၣ် ဖဲ13နံၣ်14နံၣ် မ့ၢ်သုးကလံၤဆၢဒီးပိာ်သးခွါဖိထီၣ် အဝဲန့ၣ်13နံၣ်14နံၣ်ယံၤ ဘျီဒုး သုးကလံၤဆၢန့ၣ်အဝဲ မ့ၢ်အိၣ်ထံတၢ်ကါတဂၤန့ၣ် ထံတၢ်ကါ ထံကူကံၢ်ဖိန့ၣ် ကဘှဲဒဲန့ၣ် ထံဝဲသ့ၣ်မး နီၢ်ရီၤန့ၣ် ထါအီၤထၢၣ်အူကံၢ်ကိးန့ၣ် ပှၤပျါအံၤလီၤ. ထါဝဲသ့ၣ်ကမး ဘျီဒီး ထါန့ၣ် အဝဲန့ၣ်သုးကလံၤဆၢအထၢၣ် နီၢ်ရီၤန့ၣ် ထါန့ၣ်သုးကလံၤဆၢအထၢၣ်ဘျီဒီး သုးကလံၤဆၢန့ၣ် ထ့န့ၢ်အီၤကုဖိ ဖျါမဲာ်လၢ တဘှဲဒဲအံၤလီၤ. ဖျါမဲာ်ထီၣ်လၢဆၣ်ဂီၤ မုၢ်ဂီၤ လါဂီၤ မူနီၢ်အံၤလီၤ. နီၢ်ရီၤန့ၣ် ဒိၣ်တၢ်ဂ့ၤ ဒိၣ်တၢ်ဂ့ၤ အဝဲ ခိၣ်သူတယဲၢ် ခိၣ်လာ်တယီ မဲာ်တိၢ်ခံဘျ့ဘျီဒံး ကစၢ်လီၤအ့ၣ်လီၤကွံ နံၣ်ဆဲးအံဆဲးတလးခွဲးခွဲးဒီးဝဲဒၣ် ဆံးဂ့ၤဖီကပိာ်အ့ၣ်ဂ့ၤဒိဘျဲ ဆံးနၢလၢသံးအ့ၣ်နၢလၢဃၢၤတဝဲဒၣ် ဒိၣ်တၢ်ဝဲညါဒုး တလိၣ်တဲလၢၤဘၣ် ပျးသံသိ မ့ၢ်ပှၤဖိသၣ်တဲဝဲဒၣ် ဘျီဒီး န့ၣ်ဘျီယံာ်ထီၣ်ယံာ်ထီၣ်ဘျီဒီး တၢ်ခဲ သူခဲဂီၤ လၢဒီတခွါခံဂၤ ဒီးယံာ်ထီၣ်ယံာ်ထီၣ်ဘျီဒီး အဝဲအမိၢ် နီၢ်ရီၤဒီးအမိၢ်သံတၢ်ဟုးအီၤ, အမိၢ်အပၢ်သံတၢ်ဟုးအီၤ နီၢ်ရီၤ ဘျီဒီး အဝဲအိၣ်ဂ့ၤဒီး သုးကလံၤဆၢ အမိၢ်အပၢ်, နီၢ်ရီၤန့ၣ်အိၣ်ဂ့ၤဒီးသုးကလံၤဆၢအမိၢ်အပၢ် ဘျီဒီး ဘၣ် စၢၤဝဲဒၣ်အမုၢ်အဖါတံၢ်တၢ်, အန့ၣ်ဘျီဒုးပှၤမုၣ်ကနီၤ 30 ဖိသၣ်ခွါ 30 ဆၢန့ၣ် ခဲသူခဲဂီၤနၤဧၢ, မ့ၢ်လဲၤဖံးလဲၤမၤလဲၤကျီၢ်နီၣ်ဖျါမ့ၢ် ခဲပသုဝဲဒၣ် ခဲဝဲက့ၤ, လၢဘၣ်ဃး အဝဲန့ၣ်သုးက့ဆၢန့ၣ် ခီပညီ ပှၤဒီတခွါခံဂၤန့ၣ် အဝဲ ပာ် ခီပညီ ပကတဲတ့ၢ်မး ပာ်အဲၣ်တီလိာ်က့ၤသး ကအဲၣ်လိာ်က့ၤသးလီၤ. ပှၤမုၣ်ကနီၤ 30 ဖိသၣ်ခွါ 30 ဂီၤဒုး အဝဲ ကွၢ်ဝဲတမုာ်ဘၣ်, ကွၢ်ဝဲတမုာ်ဘၣ်ဘျီဒုး လဲၤခဲသူခဲဂီၤဝဲဒၣ် ခဲခဲခဲဝဲ ဒီတခွါဒီတၢ်အဲၣ်တီခံဂၤန့ၣ် ခဲတန့ၢ်ဘၣ်, ခဲတန့ၢ်နီတပူၤဘၣ်ဘျီဒုး လဲၤခဲဝဲဒၣ်လၢ သုးက့ဆၢအမိၢ်, သုးက့ဆၢအမိၢ် တဲဒၣ်လၢနအိၣ်လၢဟံၣ်, အဝဲန့ၣ် ပှၤသုးက့ဆၢအမိၢ်လဲၤတၢ် တဲဒၣ်လၢနအိၣ်လၢဟံၣ်လၢဃီန့ၣ် အဝဲ နတမၤတၢ်နီတမံၤအိၣ်လီၤ, နဖီအီၣ်တၢ်မး နဖီအီၣ်တၢ် နီၢ်ရီ တဲဒၣ်လၢနတမၤတၢ်နီတမံၤဘၣ် နကၢၢ်သံကျိသံ, တၢ်သုးက့ဆၢန့ၣ် အဝဲ မ့မ့ၢ်လၢ ပှၤဒီတခွါခံဂၤန့ၣ် ပှၤခဲအီၤလဲၤလိာ် ပှၤမုၣ်ကနီၤ 30 ဖိသၣ်ခွါ 30 ခဲအီၤလဲၤလိာ် ခဲသူခဲဂီၤ, ဘၣ်ဆၣ်နာ်န့ၣ် အဝဲကနၣ်တမ့ၢ်တၢ်နီတမံၤဘၣ်, လီၤဒုးခဲဃီၤလၢ အမိၢ်တဂၤ တၢ်သုးက့ဆၢန့ၣ် အပာ်သံယံာ်လီၤတဝဲ, အအိၣ်ထီၣ်က့ၤလီၤ ခီပညီပှၤ သုးက့ဆၢအမိၢ်န့ၣ်အိၣ်ကမဲက့ၤလီၤမး, လီၤဒုးအဝဲအိၣ်ဒီး အဖိဒိၣ်မုၣ်လဲၤအိၣ်က့ၤဒီး အဖိဒိၣ်မုၣ်အမိၢ်သံပာ်သံ, လီၤဝဲလဲၤအိၣ်က့ၤဒီးမုၢ်ဂၤဒီး အတခွါသုးက့ဆၢ, လီၤသုးက့ဆၢဒုး ပှၤခဲန့ၣ် တၢ်ခဲဖဲလဲၣ်န့ၣ်န့ၣ် အဝဲ တကနၣ်ဝဲဘၣ်, ဒွးလီၤတၢ်ခဲသူခဲဂီၤလီၤ, သးဒီးသးတခွါ, အဝဲ လီၤလဲၤခဲဂီၤလၢအမိၢ်ဂၤဒီး တဲဒၣ် တၢ်လၢ နီၢ်ရီန့ၣ် အတၢ်တဲနၤဒ်န့ၣ် မုၢ်ဝါ အတၢ်ဟဲ ကူးဘုမဟါန့ၣ် အတၢ်တဲနၤ လၢနတကျၢၤသံတကျါဂီၤ နအိၣ်လၢဟံၣ်လၢဃီန့ၣ် နတမၤနီတမံၤအိၣ်လီၤ နကွၢ်လီၤ နကံၢ်ဆူၣ်ပူၤ, အဝဲ နတမၤနီတမံၤ အဝဲ ဘျီဒီး ပှံၤထီၣ်လီၤရီၤသဘၣ်န့ၣ် ဟဲက့ၤ နီၢ်ရီမိၢ် sorry အဝဲသုးက့ဆၢမိၢ် ဟဲက့ၤ ဘျီဒီးတဲ မၤမၤယၤလဲၣ်ဒၣ်အံၤ အဝဲ နတခွါမုၣ်ဂၤဒီးတဲအဖိခွါသုးက့ဆၢ နတခွါမုၣ်ဂၤဒီးအတၢ် ဟးကတိၤအၢကတိၤသီတၢ် အတၢ်ကတိၤတၢ်ဒ်န့ၣ်ဒုး တညီလၢၤဘၣ်. ပကဘၣ်မၤသံအီၤလီၤ. ဘျီဒီး သုးက့ဆၢတဲ အကတိၤတၢ်ဒ်လဲၣ်, တဲသးလဲၤကူးဘုမၤန့ၣ် အတၢ်တဲအီၤသးကမီၤ အတၢ်ဟဲကူးဘုလၢအဝဲတခီန့ၣ် အတၢ်တဲအီၤသးကမီၤ အတၢ်တဲဒၣ်လၢသးတကျီၤသံတကျါဂီၤ သးအိၣ်လၢဟံၣ်လၢဃီ သးကွၢ်လီၤလီၤသးကံၢ်ဆူၣ် သးတမၤနီတမံၤဘၣ်, ဒီးသးတဖီၣ်တ့ၢ်အီၤ သးတကျၢၤသံတၢ်နီတမံၤဘၣ်. အဝဲတဲဒၣ် မိၢ်ဧၢ, သုးက့ဆၢတဲအမိၢ်, မိၢ်ဧၢ, တၢ်ခဲသူခဲဂီၤလီၤ, တၢ်ဝဲန့ၣ်န့ၣ် သးဝဲအတၢ်တဲသးဘျဲလံဒီး အတၢ်တဲဒီး ဒ့ဒ့မုၣ်ဘျဲလံဒီးဝဲ, အဝဲန့ၣ် အတၢ်တဲနၤန့ၣ်တလိၣ်နာ်ဘၣ်. ဝဲတဲတၢ်မ့ၢ်လီၤ, တဲ တၢ်ပှၤမုၢ်ဝါန့ၣ် အဝဲနာ်တၢ်နါစံးနါစိၤလီၤ. လၢလီၢ်ခံဘျီဒုး လဲၤကးသံကွၢ်ကးလီၤတံၢ်ဝဲဒၣ်လၢ အဝဲန့ၣ်ဂၤ သုးက့ဆၢ လဲၤကးလီၤတံၢ်ဝဲဒၣ်လၢမုၣ်ကနီၤ 30 ဖိသၣ်ခွါ 30 အခိၣ်ဆၢန့ၣ်, တဲတၢ်အံၤဒီး နတဲအမ့ၢ်နီၢ်ကီၢ်လီၤနီၤ, တဲအမ့ၢ်ဝဲ တၢ်ဟဲတဲဝဲပှဲၤနၢ်ပူၤဒီး လီၤဒီး တဲဒ်အံၤဘၣ်မၤဒ်လဲၣ် ဒ်သိးပကမၤသံအီၤအဂီၢ်န့ၣ် ခီ ခီပညီ မုၣ်ကနီၤ 30 အခိၣ်န့ၣ် အဲၣ်ဒိးမၤသံဝဲဒၣ်နီၢ်ရီၣ် အဲၣ်ဒိးဟံးဝဲဒၣ်သုးက့ဆၢလီၤ. လီၤဒီး တဲဒၣ်မုၣ်ကနီၤ 30 အခိၣ်န့ၣ် အအံၤဒ်သိးပကမၤသံက့ၤဝဲဒၣ် နီၢ်ရီၣ်န့ၣ် ဘၣ်မၤဒ်လဲၣ်. အံၤ တဲဒၣ် နမၤညီညီဖိလီၤ. အဝဲန့ၣ် သးမၤသံအီၤလၢ သးစုသးမၤတဘူးဘၣ်, ဘၣ်မၤဒ်လဲၣ်ဒီး လီၤမုၣ်ကနီၤ 30 အခိၣ်န့ၣ် တၢ်ဟံးကူအီၤ, တဲလဲၤပျိထီၣ်လၢအဝဲန့ၣ် ဆၢအခံန့ၣ်, လဲၤပျိထီၣ်လၢဆၢခံ, တၢ်လၢဆၢန့ၣ် အဟဲက့ၤလီၤတဘူးဘၣ်မး, တၢ်ဆၢန့ၣ် အဝဲအိၣ်ဒီးဆှုၣ် လဲၤတ့ထီၣ်န့ၣ် အဒဲဖိလဲၤပုၢ်ထီၣ် လဲၤမၢဟဲဘၢၣ်ထီၣ်ဃီမး, လဲၤဘၢၣ်ထီၣ်ဃီဘျီန့ၣ် ဟဲက့ၤလီၤဘျီန့ၣ် အဝဲထုးအံၤဃီ, ခီလဲၤတ့ထီၣ်န့ၣ် အဒဲဖိ လၢဃီ လၢအဝဲန့ၣ်ဂၤဆၢအခံ, ဆၢဖးဒိၣ်အခံ, ဘျီဒီး လဲၤတ့ထီၣ်န့ၣ် ဒဲဘျီန့ၣ် ခီပညီဒ်သိးအသုတသံဝဲ, ဒ်သိးအကဘၣ်တူၢ်ဘၣ်ဝဲအဂီၢ်န့ၣ် အဝဲန့ၣ် လဲၤဝံန့ၢ်ဂီၤ အဟုသးန့ၣ် အဝဲန့ၣ် သၢဘ့ၣ် တၢ်နထံဒၢသၢဘ့ၣ် ဒီးတပၢၤဖိတဖျၢၣ်, ဘျီဒီး လဲၤဟံးန့ၢ်အီၤဒီး ခီပညီန့ၣ် နတ့ထီၣ်န့ၣ်အဒဲ လဲၤဘှဲးထီၣ်န့ၢ်အီၤဒီးဖးကပူၤဖိတဆူ အဝဲဒီး ထံဖိတတၢၢ် လဲၤတ့ထီၣ်န့ၣ် ဒဲလၢဆၢဖးဒိၣ်အခံ, ကွၢ်လၢဆၢလၢအဘျၢထူၣ်လၢ ခီပညီဆၢလၢအသုတက့ၢ်တကူ ခီပညီဘျၢထူၣ်လၢ အဒ့သရၣ်အိၣ်လီၤလၢအဘူးထီၣ်အကၠိ, အဝဲန့ၣ် ဟဲက့ၤလီၤတသ့ဘၣ်. တဲ မ့ၢ်ကန့ၣ်ဟီဒီး သုလဲၤမၤန့ၣ်ယၤသ့ဧါ, သုလဲၤတ့ယၤသ့ဧါ, အဝဲ မုၣ်ကနီၤ 30 အခိၣ်အံၤန့ၣ်တဲဒၣ် သးလဲၤတ့, သးမၢသးတကိးဖိလဲၤတ့န့ၣ် ကသးသ့လီၤတဘၣ်နီတမံၤဘၣ်. ဘျီဒီး တမၤယံာ်မၤနီၢ်သးပှၤဒူန့ၣ် လၢအတၢ်ကူၣ်ထီၣ်ဖးလီၤအပူၤန့ၣ် အဝဲ လဲၤတဘျီဃီလီၤ. လဲၤတ့ထီၣ်န့ၢ်ဝဲဒၣ် နီၢ်ရီၣ်အဒဲလၢဆၢအခံ, ဆၢဖးဒိၣ်အခံန့ၣ်ဘျီ ခီပညီ လဲၤတ့ဝဲဘၣ်လၢပှၤလဲၤတၢ်အကျဲ, သုးကလံၤဆၢလဲၤလၢအခုၣ်အကျဲ, ဘျီဒီး လဲၤတ့ထီၣ်ဝဲဝံၤဘျီဒီး မၢဝဲဒၣ် အတၢ်လဲၤထီၣ်, လဲၤထီၣ်ပိာ်ထီၣ်ဒီးဃီတဘိန့ၣ်, တဲမုၢ်ဝါဧၢ, မုၢ်ဝါဧၢ, နမၤယၤဒံးဘၣ်မနုၤလဲၣ်ဒီး အဝဲယတတဲနတၢ်နီတမံၤယံၤဘၣ်. အဝဲ တဲဒၣ်လၢအတၢ်ကလဲၤထီၣ်ဆၢအဃီတခါန့ၣ်အခံန့ၣ် အဝဲ အတၢ်တဲဒၣ် နၤန့ၣ်နမၤလီၤ တဲနမၤသးအဃိ နဟးတဲသးနၤဆံးနၤစိၤ, ဘျီန့ၣ် နကဘၣ်လဲၤထီၣ်ဒီးနကဘၣ်လဲၤထီၣ် နမ့ၢ်တလဲၤထီၣ်န့ၣ် အဝဲ သးကမၤသံနၤခဲအံၤလီၤ. လဲၤထီၣ် လဲၤပှၤမၤန့ၢ်နၤ ပှၤကတဲာ်ကတီၤန့ၢ်နၤဒီး ဟုဆၣ်မ့ၢ်ဆှံ ဒီးထံဒီးနိဒီး တပၢၤဖိ အိၣ်ဖဲန့ၣ်န့ၣ်, ဘျီဒီး နအိၣ်ဖဲန့ၣ်န့ၣ် အတဘၣ်နီတမံၤ နတဝံၤသံဘၣ်. ဘျီဒီး အဝဲ လဲၤထီၣ် တလဲၤထီၣ်ဘၣ် တလဲၤထီၣ်ဘၣ် အဝဲန့ၣ် သုးကလံၤဆၢမိၢ်ဖျ့ပာ်တဂီၤ အဘ့ၣ်သွံၣ်လီၤကုသွံၣ်လီၤဘျီဒီး အဝဲကဘၣ်လဲၤထီၣ် လဲၤထီၣ်ဝံၤဘျီဒီး သုးကလံၤဆၢမိၢ်ထုးလီၤတီၢ်ဂ့ၢ်ဃီ မၤဟးဂီၤဂ့ၢ်ဃီ ထုးလီၤတီၢ်ဝဲဘျီဒီးဟဲက့ၤ ဟဲက့ၤဘျီဒီး အဝဲ သုးကလံၤဆၢ အကစၢ်လဲၤတၢ်မၤဟဲက့ၤဒီး အဝဲတထံၣ်လၢအတခွါမုၣ် တဲမိၢ် အဝဲန့ၣ်ဒ့ဒ့မုၣ်လဲၤဖျဲး အတၢ်လီၤမၢ်အံၤ တဲ တသ့ၣ်ညါဘၣ်မ့ၢ်အတၢ်လဲၤဖျဲးအီၤလၢသးတိၢ်တဘၣ်. တဲနၤန့ၣ် မိၢ်မ့ၢ်လီၤ နလဲၤကူၣ်မၤသံဒ့ဒ့မုၣ်လီၤ. တဲသးတမၤနီတမံၤဘၣ်. န့ၣ်ဘျီဒုး ဟးကးခိးဝဲဒၣ်လၢ ပှၤဂၤ ဘျီဒုး ပှၤတဲဒၣ်လၢ အဝဲန့ၣ် နမိၢ်န့ၣ်ဒၣ်ကူးသံဝဲဒၣ် နတခွါမုၣ် အဝဲဒၣ်လဲၤပျိထီၣ်ဝဲဒၣ်လၢဆၢတခိၣ်ဃီ အဝဲလဲၤဘၣ်အခီၣ်ထံး အဝဲလဲၤလၢဃု လဲၤဘၣ်အခီၣ်ထံးကျဲန့ၣ် အဝဲန့ၣ်ဆၢဖးဒိၣ်ဃီန့ၣ်အခံန့ၣ် ဘျီဒုးဒၣ်အဝဲ ကလဲၤ သုးကလံၤဆှၢဒၣ် ကလဲၤ မၤလီၤက့ၤအတခွါဒီး မၤသ့ယံာ်ဘၣ် မၤတညီယံာ်ဘၣ် ဒီးဒၣ် ပှၤဟံးစိဟံးကမီၤအမိၢ်ဒီး ဟံးစိဟံးကမီၤ လၢအဝဲန့ၣ် အဝဲန့ၣ် လဲၤထီၣ်လၢ မၤလီၤက့ၤအတခွါတသ့ဘၣ်. မ့ၢ်လဲၤထီၣ်န့ၣ် အဝဲ ပှၤမုၣ်ကနီၤ 30 ဖိသၣ်ခွါ 30 အခိၣ် ကမၤသံအီၤ အဝဲသုးကလံၤဆှၢနၤအံၤ အဝဲန့ၣ်လဲၤတဘူးယံၤဘၣ်. ဘျီဒီး မုၢ်မ့ၢ်ဆ့ၣ်ထီၣ်န့ၣ် အဝဲ သုးကလံၤဆှၢန့ၣ်ဟီၣ် နီၣ်ဘၣ်တခွါမုၣ် နီၣ်ဘၣ်တခွါမုၣ်ဒီး မံတန့ၢ်အီၤတဝံၤလၢၤဘၣ်. ဘျီဒီး ကိးမုၢ်နံၤ ကိးမုၢ်နံၤန့ၣ် သုးကလံၤဆှၢနၤအံၤန့ၣ် လီၤဃဲၤ ဘျီဒီး အဝဲ မ့ၢ်လဲၤတၢ်န့ၣ် လဲၤဘၣ်ကျဲ လၢအဝဲန့ၣ်ဆၢဖးဒိၣ်ခီၣ်ထံးန့ၣ် ကိးထီၣ်တခွါမုၣ် နီၢ် အုၣ်ဝဲဒၣ်လၢထါ နီၢ်ရီဧၢ လဲၤအီၤ လဲၤအီၤ ဘျီဒီး အဝဲနီၢ်ရီ ကိးအီၤလၢဆၢခံန့ၣ် ကွၢ်လီၤတခွါတဲဒၣ် သ့ၣ်ကျ့ဆၢလဲၤတသ့လၢ တဲဝဲဒၣ် န့ၣ်ဘျီဒီး အဝဲသ့ၣ်ကျ့ဆၢလဲၤအီၤကၢၢ်ခုကၢၢ်ခုဒီးဟီၣ်ဒီး လဲၤတၢ် လဲၤတၢ် လဲၤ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 ဘျီဒီး အီၤမ့ၢ်ဘိၣ်တဘိၣ်န့ၣ် သ့ၣ်ကျ့ဆၢ အီၣ်ဝဲမး ခီပညီအီၣ်ဝဲတဘဲလၢၤဘၣ်, အီၣ်ဝဲလၢာ်က့ၤလီၤတခီလီၤ. မ့ၢ်ဘိၣ်လၢညါဒၣ်သ့ၣ်ကျ့ဆၢ လဲၤဒီးနီၢ်ရီဒၣ် မ့ၢ်ဘိၣ်တဂၤတဘိၣ်ဒၣ်အီၣ်လၢာ်ကၠီပျီ အဝဲတဘျီညါအံၤ သ့ၣ်ကျ့ဆၢအီၣ် မ့ၢ်ဘိၣ်လၢာ်က့ၤလီၤတဝး ဘျီဒီး ဟဲက့ၤတိဂၤဒီးဆၢဖးဒိၣ်န့ၣ် မုၢ်ဟါဟဲက့ၤတိဆၢဖးဒိၣ်လၢအတခွါမုၣ်အိၣ်လၢအခံန့ၣ် တဲနီၢ်ရီဧၢ က့ၤအီၤ က့ၤအီၤ အဝဲ ကွၢ်လီၤတခွါ တဲဒၣ်သ့ၣ်ကျ့ဆၢက့ၤတသ့လၢ တဲဝဲဒၣ် အဝဲက့ၤဒီးဟီၣ်ဒီးယသ့ၣ်ကျ့ဆၢ တဲမိၢ်ဧၢ က့ၤတုၤလၢမိၢ် တဲမိၢ်ဧၢ ဘၣ်မနုၤဃိနမၤဒ်ဒ့မုၢ်ယၤအံၤလဲၣ် တဲဝဲ. အဝဲတဲဒၣ် သးအတၢ်မၤသးလၢမဲာ်ညါဟီဒၣ်စံးအၢကတိၤသီသး အဝဲ တၢ်တဲဒၣ်လၢ သးတမၤနီတမံၤဧါ သးကၢၣ်သံကျိသံ ဒ်န့ၣ်အဃိန့ၣ် သးတူၢ်တန့ၢ်ဘၣ်. လဲၤမၤဒ်န့ၣ်ကိးဂီၤကိးဂီၤဝဲလၢ နွံသီတသီန့ၣ် လဲၤကိးထီၣ်ဝဲ လၢ ဃုသီတသီ ဃုသီတသီန့ၣ် လဲၤကိးဝဲဒၣ် နီၢ်ရီဧၢ လဲၤအီၤ လဲၤအီၤ ဘျီဒီးအဝဲအကလုၢ်လီၤကပုာ်ဒီး သ့ၣ်ကျ့ဆၢ လဲၤသ့လၢ အန့ၣ်ဘျီဒီး ဘူးကတၢၢ်လံ ဘျီဒီး သ့ၣ်ကျ့ဆၢဒီး လဲၤ မ့ၢ်ဘိၣ်တဘိၣ် နဝဲန့ၣ်တၢ်တိာ်ဖိတတိာ် လဲၤဘျီဒီး လၢခုပူၤန့ၣ် လဲၤဒီးဟီၣ်ဒီးယၢ လဲၤကျီနီၣ် ကျီနီၣ်မး အနီၣ်ခဲထီၣ် လၢညါဟီဒၣ်ကျီ ဒီတခွါခံဂၤန့ၣ် တတြၢ် နီၢ်ပျီတံၢ်, ပှၤန့ၣ်ဘျီဒုး အဝဲ အနီၢ်န့ၣ် ခဲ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  အဝဲကျီဝဲ တကဲလၢၤဘၣ် တၢ်လဲၤဒီးဆိကမိၣ်လီၤတခွါန့ၣ် ဒီနံၤဒီနံၤဒီး အဝဲထံၣ်တၢ်တမုာ်လၢၤလၢၤ ကျီနီၢ်ဒီးတမုာ်လၢၤလၢၤ အနီၢ်န့ၣ် ကလီၤဘၢလီၤ. ဘျီဒီး ဟဲက့ၤဒီး ဟဲက့ၤဘျီဒီး တုၤဖဲ ဆၢတခါန့ၣ် အခီၣ်ထံးဘျီဒီး ကိးထီၣ်ဒီး ဒီရီ က့ၤအီၤ က့ၤအီၤ ဘၣ်ဒီး သ့ကျ့ဆၢ က့ၤသ့လၢ ဘူးကတၢၢ် ဘျီဒီး အဝဲက့ၤ သ့ကျ့ဆၢက့ၤ လၢဒၢး က့ၤဘျီဒီး တဲ အအံၤ ဒုးသး မိၢ်ဧၢ သး ဒ့ဒ့မုၣ်မ့ၢ်သံဒီး သးအိၣ်တသ့လၢၤဘၣ် တဲဝဲဒၣ်. ဒ်ဘျီဒီး ဟီ ဟီ ဘျီဒီး ဟီ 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 ဘျီဒီး မံမီၢ်ဝဲဒၣ်, မံမီၢ်ဝဲဒၣ် တဲဒၣ် ဖုသးပှၢ်တဂၤတၢ်တဲအီၤ, တဘၣ်နီတမံၤဘၣ် ဘၣ်ကိၢ်တဂ့ၤ. အဝဲန့ၣ် နလၢသးဟံးနၤတၢ်စိတၢ်ကမီၤလၢပှဲၤလီၤ နၤနမ့ၢ်ပိာ်ခွါတဂၤလၢထီၣ်ထီၣ်မီၢ်မီၢ်, အဝဲန့ၣ် နမ့ၢ်ပိာ်ခွါတဂၤလၢဖျဲးချ့, အဃိသတးန့ၣ် နတခွါမုၣ်န့ၣ် မ့ၢ်သံန့ၣ် လဲၤပျိာ်လီၤက့ၤအီၤ, လဲၤပျိာ်လီၤက့ၤအီၤဘျီန့ၣ် အဝဲ တဘၣ်နီတမံၤဘၣ်, ဘျီဒီးပုၢ်ထီၣ် လဲၤလၢဝ့ၢ်ထီၣ်ထိၣ်ဘီကၠီန့ၣ်, ခီပညီန့ၣ် အမ့ၢ်သံန့ၣ် ဒီးပုၢ်ထီၣ်န့ၣ် လဲၤလၢ ခီပညီ ထံဆဲးမဲာ်ယွၤ လၢဝ့ၢ်ထီၣ်ထိၣ်ဘီကၠီန့ၣ် ထံဆဲးမဲာ်ယွၤအထံကျိန့ၣ်, ခီပညီန့ၣ် သးကတဲဘၣ်နၤ လၢ ခီပညီန့ၣ် တၢ်မၤကွၢ်နၤကအိၣ်ဒံးဖဲန့ၣ်မး, ခီပညီန့ၣ် တလူၤလီၤဝး, ခီပညီန့ၣ် နလဲၤတလူၤလီၤဝးန့ၣ်, ဝးန့ၣ် လၢတၢ်ပာ်လိၤန့ၣ် အဝဲန့ၣ် တၢၢ်ပသ့အီၤ, ခီပညီန့ၣ် ဖြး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  နွံဆီန့ၣ် တဲာ်ကၠီလ့ၤတက့ၢ်န့ၣ်, အဝဲန့ၣ် ဘျီဒီး တဲာ်ကၠီလ့ၤတက့ၢ် ကွၢ်လၢအ ကၠိခံကတၢၢ်တခါန့ၣ် အဝဲန့ၣ် အကၠိခံကတၢၢ်ခါန့ၣ် နဘျၢၣ်န့ၢ်ထံလၢထံဆဲးမဲာ်ယွၤအထံကျိဝဲန့ၣ်န့ၣ်, ခီပညီ နဒုးအီထံဝဲန့ၣ် ခီပညီအဝဲတသ့လၢၤဘၣ် မ့ၢ်သံလံန့ၣ် ခီပညီနဘျဲလီၤလၢအထးခိၣ်ဒီး နဘျဲလီၤလၢအကိာ်ပူၤ အနၢ်ပူၤ ခီပညီနဒုးပျၢ်အမဲာ် ဘျီန့ၣ် နပျၢ်လီၤက့ၤအမဲာ် သု ခီပညီဒ်သိးပှၤကညီပျၢ်လီၤတပၤ တဘၣ်ပျၢ်တကွံအီၤအီၤဒီး ဒီးခီပညီနမ့ၢ်ပျၢ်တကွံအီၤန့ၣ် အမူထီၣ်ဝဲတန့ၢ်လၢၤဘၣ်. ခီပညီနဘၣ်ပျၢ်လီၤဒ်သိး ပှၤမူပျၢ်အမဲာ်, ပှၤသံယါဒီး ပှၤပျၢ်တကွံန့ၣ်အမဲာ်, ပှၤမူ ပျၢ်ခိၣ်တလီၤအမဲာ်ယါမး. အန့ၣ်တၢ်ဒုးမံမီၢ်ယါန့ၣ် ဘျီဒီးအဝဲ ဖုသ့ၣ်နီၣ်ဒီးသူၣ်ခုသးခုဝဲဒၣ်, အဝဲသူၣ်ဖှံသးညီထီၣ်, ဘျီဒီး လဲၤဘိၣ်ထီၣ်မ့ၢ်ဘါထီၣ်ထံဘျီဒီး မုၢ်ဆ့ၣ်ဒီး လဲၤတုၤဝဲဒၣ် အတခွါမုၣ်အိၣ်ဆၢဖးဒိၣ် အခီၣ်ထံးဒီးကိးထီၣ်ဒၣ်, နီၢ်ရီဧၢ, လဲၤအီၤ လဲၤအီၤ. အန့ၣ်ဘျီဒီး နီၢ်ရီတကိးဆၢလၢ ဘျီဒီးဟီၣ်ပသံလီၤ, ခီပညီ လွဲ, အန့ၣ်ဘျီဒီး လွဲက့ၤကၢၢ်ခု ကၢၢ်ခု နီၢ်ရီ ဒွးဒၣ်, နီၢ်ရီန့ၣ်သံလံ, ဘျီညါအံၤ လွဲ လွဲက့ၤတဂၤဘျီဒီး အနီၢ်န့ၣ်လီၤဘၢလီၤဘၢကလၢာ်လီၤ, တကျိၤလၢၤနီၢ် လဲၤလီၤဒီးတဲဝဲဒၣ်, ဟ့ၣ် ဟီၣ်ကလီၤဒီနံၤဒီနံၤ, တဲဒၣ်သးတခွါမုၣ်သံလံ, မၤလဲၣ်, တဲဒၣ်, အဝဲလဲၤဘျီဒီး ကစိာ်လီၤ မ့ၢ်ကိးထံခိၣ် ကိးမ့ၢ် ဝဲအီၤတမုာ်လၢၤဘၣ် အီၤတဘ့လၢၤဘၣ် ဟ့ၣ်ဟီၣ်လၢ ပသ့လၢၤဘၣ် ယသးကတံၢ်ဘၣ် ယအီၤမ့ၢ်တဘ့လၢၤဘၣ် ဘျီဒီး အိၣ်မုၢ်ဟါ မုၢ်ဟါဘျီဒီးဟဲက့ၤ ဟဲက့ၤဘျီဒီး ခီပညီဘၣ်ဝဲဒၣ် ဃုသီ နွံသီလံ နွံသီလံဘျီဒီး အဝဲ ဟဲက့ၤ ဟဲက့ၤ အသးတမံဒံးဘၣ် ကိး နီၢ်ရီဧၢ က့ၤအီၤ က့ၤအီၤ လၢ အဝဲဆၢခီၣ်ထံးဝဲန့ၣ် ဟဲက့ၤဘျီဒီး အတၢ်တကိးဆၢလၢအကိးထီၣ် ဘျီဒီး အမဲာ်ထံလီၤဆှုပြူၤပြူၤဟဲက့ၤ တၢ်ပှၤလၢပျၢၤလၢညါ ဆီဒၣ်အမါလိာ်အသးဒီး အသးတူၢ်ပလံၤလီၤ ပှၤမုၢ်ပှၢ်လၢညါကျါ ပှၤနါစိၤလီၤ မုၣ်ကီၤလံၢ် တၢ်လွဲန့ၣ်ကွဲးန့ၣ် ဒီးအဝဲ သုးကျဲးစၢးန့ၣ် ဟဲက့ၤဟဲက့ၤတုၤလၢဒၢး တဲ အမိၢ်ကတိၤတၢ်ဒီး အမိၢ်ကတိၤတၢ်ဒီး နလဲၤဟံးအီၤနခွါမုၣ်အတၢ်အီၣ်ဧါ အဝဲ တဲလဲၤဟံးအီၤ တဲထီၣ်လီၤလဲၤဟံးအီၤသ့ဝဲလဲၣ် အဝဲ နမၤဟံးအီၤလၢဆၢခံယါန့ၣ် လဲၤဟံးအီၤသ့ဝဲလဲၣ် ဘျီဒီး ဘျီဒီး ဟဲက့ၤမံဘၣ်သး ဟီၣ်ဟီၣ်ဘျီဒီးမံဘၣ်သး မံဘၣ်သးဘျီဒီး မံဘီၣ်ဘၣ်ဒီးဝဲနီၤ မံဘီၣ် အအံၤ နတခွါသံလံ ခဲအံၤန့ၣ် လဲၤပျိထီၣ်က့ၤအီၤ လဲၤပျိထီၣ်က့ၤအီၤလၢကဲန့ၣ် ဘါဟီၣ် အဝဲန့ၣ်ကဲဘ့ၣ်30န့ၣ် ထီၣ်ဘးလီၤ. လဲၤဘါသံကဲဘ့ၣ်30န့ၣ် အဝဲန့ၣ် လဲၤပျိထီၣ်က့ၤအီၤဘျီ ဟဲက့ၤပုၢ်လီၤက့ၤအီၤ ဟဲက့ၤပုၢ်လီၤက့ၤအီၤ ဘျီဒီး ဒ်သိးသးတဲနၤန့ၣ် ပှၤတဂၤဃီန့ၣ်လီၤ ဖုသးပှၢ်ခးဆူၣ် အဝဲကဲဝံ ခးဆူၣ်ဖးဒိၣ်ဂၤန့ၣ် အတၢ်တဲအီၤ ဘျီဒီး တနံၤညါအံၤ စးထီၣ်လဲၤ ဘျီဒီးဝံထီၣ် ခီပညီဟုသးန့ၣ် သၢတလိၣ် အဝဲန့ၣ်သၢတလိၣ်ဘျီန့ၣ် လဲၤလၢထံဆဲးမဲာ်ယွၤ လဲၤသူၣ်ထီၣ်က့ၤနဟံၣ်တဃီလၢန့ၣ် ဒ်သိးသးတဲနၤ အဝဲန့ၣ် မၤ တၢ်လၢအဝဲလဲၤကျီလီၤဝၣ် ဝၣ်တဘိန့ၣ် အဝဲန့ၣ် ဝၣ်ဘီၣ်ဖးထီတဘိန့ၣ် တၢၢ်အီၤနွံကဒါ ဒ်သိးသးတဲနၤ ခီပညီ ဟံးန့ၢ်လၢအစိၤတကဒါန့ၣ် လဲၤဒၢး ဟၢပုၢ်မံလီၤဖဲန့ၣ်ဒီး အဝဲဒၢးထီၣ်န့ၣ် ထံဆဲးမဲာ်ယွၤထံကျိ ဒီးဒုးအီၤ တၢ်လၢထံဆဲးမဲာ်ယွၤန့ၣ် အဝဲဂ့ၤကသံကသီလီၤ ဒ်သိးသးတဲနၤန့ၣ် ဒၢးထီၣ်လၢဝၣ်စိၤဖိ အဝဲ စိၤခံ လၢအဝဲန့ၣ်နွံကဒါတခါန့ၣ် ဘျီန့ၣ်ဒုးအီၤ ထံဆဲးမဲာ်ယွၤထံကျိန့ၣ် အဝဲ ပျၢ်လီၤအမဲာ် ဘျီန့ၣ် အဝဲမူထီၣ်လီၤ. ဒီး မၤတၢ်ဒ်သိး ဖုသ့ၣ်နီၣ်ထီၣ်သွါ ဖုသ့ၣ်နီၣ်ထီၣ်သွါဘျီဒီး အဝဲလဲၤ မၤတၢ်ဒ်သိး တၢ်မံမီၢ်တဲအီၤ အဝဲန့ၣ်ဖုဝံဂၤန့ၣ်တဲအီၤ လဲၤလၢဂီၤဂီၤန့ၣ် ဘိၣ်ထီၣ်မ့ၢ်ဘၣ်ထီၣ်ထံဘျီဒီး လဲၤ တလဲၤလၢလၢခုဘၣ် တၢ်ခီန့ၣ်ဒီး အဝဲ လဲၤ လဲၤဘါပသံကဲန့ၣ် ဒ်သိးကလဲၤပျိလီၤက့ၤအတခွါမုၣ်အဂီၢ် ဘါပသံအီၤ အဝဲန့ၣ်ကကဲန့ၣ် ကဲန့ၣ် အဝဲ အဘ့ၣ်30 ဘါဝံၤဘျီဒီး လဲၤပျိထီၣ်က့ၤ ထီၣ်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 ဘျီ ကွၢ်ဝဲဒၣ် အတခွါမုၣ်ဂၤတဒၣ် သံ တခၢၣ်လီၤဝဲဒၣ် တၢ်ဖဲန့ၣ် အဝဲ သံတဒၣ်ဃ့သံလၢာ် အတခွါမုၣ်တဒၣ်ဒိၣ်ဒီးဂ့ၤတၢ်ညါတဒၣ် ညၣ် ဘျ့တလံၤဒီး ဟဲဒိၣ် ဟဲမုၣ်ကနီၤဒိၣ်ဒီးသီဒီးဒၣ်ဂ့ၤရၣ် ဝဲ ပ သုးတုၤဃီလၢအဃ့ၢ်သံလၢာ်လံတက့ၢ်, ကသါတသီလၢာ်ဘျီ ဟဲက့ၤပုၢ်လီၤက့ၤ အတခွါ သုးကျိၤဆၢ ဟဲက့ၤပုၢ်လီၤက့ၤအီၤ, ပုၢ်လီၤက့ၤအီၤဘျီဒီး ဟဲက့ၤပုၢ်ပာ်ဝဲဒၣ်လၢ အလီၢ်မံခိၣ်, ပုၢ်ပာ်လၢအလီၢ်မံခိၣ်တကၠိဖိဘျီကတဲာ်အီၤကတီၢ် ဟုသူၣ်ဟုသး, တၢ်ဒ် တၢ် လၢဂီၤခီန့ၣ် ဂီၤခီဂီၤဂီၤဘျီဒီး အဝဲန့ၣ်ပုၢ်ထီၣ်ဒီးအတခွါ ဝံထီၣ်ဒီးဟုသးသၢတလိာ်, ဒီးအဝဲန့ၣ်အံသၣ်မိၢ်ဂံၢ်, ဒီးအဝဲဃ့ၢ် တဲဒၣ်တၢ်အိၣ်ဒီး နးမုၢ်လၢ်တဘ့ၣ်, ဘျီဒီး ပုၢ်ထီၣ်တခွါမုၣ်ဒီး ခါလီၤခိၣ်, အဝဲန့ၣ်တတဲဘၣ်အမိၢ်လၢၤ, တတဲဘၣ်အမိၢ်လၢၤဘျီဒီး လဲၤကစုလီၤ, လဲၤကစု ခါလီၤခိၣ်ပုၢ်ပသ့ၣ်ဒီးတခွါတဂၤန့ၣ် လဲၤမ့ၢ်လဲၤ, လဲၤမ့ၢ်လဲၤ, လဲၤကွၢ်ဝဲဒၣ်တၢ်လီၢ်တခါအံၤမုာ်လံန့ၣ် အဝဲန့ၣ် မုာ်လံဒီး တမုာ်ဒံး မုာ်လံဒီးတမုာ်ဒံး, ဒ်သိးဖုဝံတဲအီၤန့ၣ် ထံဆဲးမဲာ်ယွၤန့ၣ် အဝဲန့ၣ် ထံဆဲးလီၤ ခီပညီ အဝဲန့ၣ်မဲာ်န့ၣ်ယွၤ, အဝဲကပြုၢ်ကပြီၤလီၤဝဲဒၣ် ကယၤကယၤတၢ်လီၢ်ဝဲန့ၣ် နမ့ၢ်ထံၣ်တၢ်လီၢ်ဝဲန့ၣ် အမ့ၢ်ဒၣ်ထံဆဲးမဲာ်ယွၤထံကျိလီၤ. အဃိသတးန့ၣ် လဲၤဘျီဒီး ကွၢ်ဝဲဒၣ် အဝဲန့ၣ်တခါန့ၣ် တမ့ၢ်ဒံး တခါန့ၣ် တၢ်လီၢ်မ့ၢ်ဒံး အဝဲန့ၣ် ဖးမုာ်လံန့ၣ် အဝဲန့ၣ် ထိၣ်ဘှဲၣ်ဃိပူၤပှဲၤအၢၣ်လီၤ တဲဒၣ် နမ့ၢ်လဲၤဖုဝံတဲအီၤ တၢ်လီၢ်မ့ၢ်မုာ်လံ ထံကျိမ့ၢ်ယွၤလီၤကယၤကယၤ အဝဲန့ၣ် ထံကျိဆှံကလူးဘၣ်ဆၣ်လံ ထိၣ်ဘှဲၣ်တဃိပူၤပှဲၤဒီးအၢၣ်လီၤဒံးဂၤ လဲၤ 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 သူၣ်ဂ့ၢ်သူကျါ ဂ့ၢ်ဂီၤကျါ လဲၤကၠိၣ်ဃိၣ်လ့က့ဃ့ လဲၤကမဲာ်လ့ဆဲးကျိး လဲၤ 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 ဘျီတုၤဂၤဒီးလၢထံကျိတကျိ အဝဲန့ၣ်ခံကျိတကျိ အဝဲန့ၣ်တၢ်ဖးမုာ်လံန့ၣ် ထိၣ်ဘှဲၣ်ဃိပူၤပှဲၤအၢၣ်လီၤ ဘၣ်ဆၣ်ဒၣ်န့ၣ် ဝၣ် ဝၣ်တအိၣ်ဒံးဂၤဒီး ဝၣ်တအိၣ်လၢအကပိာ်ကပၤဘၣ်, ဝၣ်လၢနကျီလီၤ ဟဝၣ်ဘီၣ်ဖးထီန့ၣ် တအိၣ်ဂၤဒီးဘၣ် နီတီၤဘၣ်, တၢ်လၢတပှဲၤဒံးဘၣ်နၤ တၢ်ဝဲဒၣ်, အဝဲန့ၣ် အီၣ်မ့ၤ အီၣ်မ့ၤဝံၤဘျီဒီး အီၣ်မ့ၤဖဲန့ၣ် ဝံၤဘျီဒီး ပကၢထီၣ်ခံလဲၤဒီး လဲၤ လဲၤသူၣ်ဂ့ၢ်သူကျါ ဂ့ၢ်ဂီၤကျါ သု ခုၣ်ပှၢ်ပူၤ သုလဲၤကမဲာ်လ့ဆ့ဃ့ အဝဲန့ၣ် ခုၣ်ခိၣ်ပှၢ်ပူၤ ဖှးသူဖှးဂီၤ ထံကၢၢ်ဟီၣ်လာ် အကျိၤအကျဲ အကပိာ်ကပၤ လဲၤလဲၤခဲလၢာ်လီၤ. သုတၢ်ကပိာ်ခံကပၤလီၤ လဲၤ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  ပုၢ်ဒီးတခွါတဂၤန့ၣ် လီၤဘှံးတကဲလၢၤယီၤလီၤ. လဲၤလဲၤလီၤဒီး ကွၢ်ဝဲဒၣ် လၢအံၤတကျိမး ပှၤထံဆဲးမဲာ်ယွၤဒုးကမ့ၢ်တၢ်တကျိအံၤလီၤ. တၢ်ထိၣ်ဘှဲၣ်ဃိပူၤပှဲၤအၢၣ်လီၤအိၣ်ဒီး သ့ၣ်ဝၣ်အိၣ်ဃုကစူၣ် အဝဲန့ၣ်တၢ်ပၢၤခိၣ် ကစၢၢ်ခိၣ်လၢအယံၤလီၤ. တၢ်ခါဒုးတၢ်မုၢ်ရၣ်ထံကျိတကျိဒုး ပှၤဆှံလူၤ ဒီးမဲာ်ယွၤလီၤပှီၤပှီၤ ပှၤထံဆဲးမဲာ်ယွၤဒုးကမ့ၢ်တၢ်တကျိအံၤလီၤ. ဘျီဒီး ပာ်လီၤတခွါမုၣ်လၢ အဝဲ တၢ်ပၢၤခိၣ်ဒါလီၤန့ၣ် အလီၢ်ဘူးဘူးနီၢ်နီၢ် ဘျီဒီး ဝးထီၣ် ကျ့ထီၣ်အနးမုၢ်လၢ်န့ၣ် ဖှဲးဘုယူၢ် ကျ့ထီၣ်ဝဲ ဘျီဒီး ထိၣ်ဃီၤအခိၣ်သူလၢကလံၤဟဲ ဆၢအနးကနၣ် အအိၣ်န့ၣ် အဝဲ အခိၣ်သူလီၤဆှု ပြဲပြဲပြဲ ထံဆး ကွၢ်လၢဝၣ်ဘီၣ်လၢ ဖုဝံတဲအီၤလၢ ခီပညီ ဘၣ်ကွၢ်လၢဝၣ်ဘီၣ်လၢအကၠိၣ်သုတတူၢ် အဝဲန့ၣ် ကွၢ်လၢကၠိၣ်တဖျ့ညံ ဘျီဒီး တၢၢ်လီၤလၢတၢ်ပာ်လီၤန့ၣ် နတၢၢ်အီၤကဘၣ် ဟဲနွံဆီန့ၣ် ကဘၣ် ခီပညီကဘၣ်တိၢ်ခဲလၢာ်ဖြးကၠီလၢတက့ၢ်. ပှၤန့ၣ်ဒၣ် အဂံၢ်ဆူၣ်ဘါဆူၣ်ဒိၣ်ထီၣ်သီ ဂ့ၤဂ့ၤဘၣ်ဂ့ၤ လီၤ တၢၢ်လီၤဝဲ ခီပညီနဘၣ်တၢၢ်တထံၣ်တထံၣ်လီၤ. အဝဲ နဘၣ်ကျီခံထံၣ်သၢထံၣ်ဘၣ်. တၢၢ်လီၤ ဝၣ်ကလုာ်တဘိန့ၣ် တၢၢ်လီၤဒၣ်ဖြးန့ၣ်ခီန့ၣ် တၢ်ဟဲတလူၤလီၤလၢ ခီပညီ အတၢ်တဲအီၤလၢ သုတတုၤလီၤလၢ ခီပညီန့ၣ် အဆဲးလီၤသုတတုၤလီၤလၢ ထံဆဲးမဲာ်ယွၤထံကျိပူၤတဂ့ၤ. ခီပညီန့ၣ် နကဘၣ်တၢၢ်တဲာ်အီၤလၢ အသုတခူၣ်လီၤအသးဆီၣ် ကန့ၣ်တဂ့ၤ. အဝဲန့ၣ် နဘၣ်တၢၢ်အီၤလၢတၢ်ဖးဖီ အဝဲန့ၣ် ကဘၣ်တဲာ်ဝဲနွံကဒါ အဝဲန့ၣ် တၢၢ်ဃီဒၣ် ဖြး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  အဝဲန့ၣ် အတၢ်ဟဲတလူၤလီၤသးန့ၣ် တၢၢ်တဲာ်ကၠီလံတက့ၢ်ဘျီဒီး ဃီန့ၢ်ထံခွဲးဖိလၢအစိၤခံတခါန့ၣ် အဝဲန့ၣ် ဃီန့ၢ်ထံခွဲးဖိတဖျၢၣ်ဘျီဒီး ဘျၢၣ်ထီၣ်ဝဲဒၣ် ထံဆဲးမဲာ်ယွၤထံကျိ ဘျီဒီး ဘျဲလီၤဝဲဒၣ် အိးထီၣ်အတခွါမုၣ်အထးခိၣ် ဘျဲလီၤဝဲဒၣ်လၢအတခွါမုၣ်အထးခိၣ် ဘျီဒီးအတခွါမုၣ် ဂ့ၤထၢၣ်ကၠီထီၣ်အမဲာ် ဘၣ်ဆၣ်သနာ်န့ၣ် ကတိၤတၢ်တသ့ဒံးဘၣ်. ဘျီဒီး မၤဒီးတဲမၤပှဲၤထီၣ်သၢဘျီ ဘျီဘျဲလီၤဂာ်ဒီး ဘျဲလီၤပှဲၤထီၣ်ဂာ်ဒီး သၢဘျီ ဘျီဒီး သၢဘျီဘျီဒီး အတၢ်ကွၢ်ထီၣ်အမဲာ်ဘျီဒီး အတၢ်တဲတသ့ဒံးဘၣ်ဒီး ဘျီဒီး ပျၢ်လီၤဝဲဒၣ်အမဲာ်သၢထံၣ်ဂၤဒီး ပျၢ်လီၤဝဲအမဲာ်သၢထံၣ် ဘျီဒီး ပျၢ်လီၤဝဲဒၣ်လၢထံဆဲးမဲာ်ယွၤအထံကျိဂၤန့ၣ် အထံၣ် ဘျီဒီးတၢ်တဲထီၣ်တၢ် တခွါဧၢဒီး ကၠီကၠီဧၢဒီး ဘၣ်မနုၤအဃိ သုအဲၣ်သုသူၣ်ပိၢ်သးယၢ် အဝဲသုတလဲၤမၤဂ့ၤဆိသးလဲၣ်ဒီး တဲဒၣ်သးပျံၤဘၣ် အဝဲန့ၣ်ပှၤတဆၢန့ၢ်က့ၤလီၤ ပှၤမုၣ်ကနီၤ 30 ဖိသၣ်ခွါ 30 အခိၣ်နၢ်န့ၣ် သးကဟဲမၤကီမၤခဲသး ဘျီဒီး သးကဟဲမၤသံမၤဆါသးန့ၣ် သးပျံၤဘၣ်အီၤက့ၤ ဘျီဒီးသးမံမီၢ် တၢ်မံမီၢ် အတဲဒီးဘၣ်မနုၤအဃိ နမၤ နမၤ ဟဲဂဲၤထၢၣ်ဂ့ၤသးလၢတၢ်လီၢ်တခါအံၤ လဲၤပျိလီၤဂ့ၤသး နဟဲဆှၢဂ့ၤသးလၢတၢ်လီၢ်တခါအံၤ သးတိၢ်တဘၣ် အဝဲ တဲဒၣ် သးမ့ၢ်တဲန့ၣ်ထီလီၤမး တဲပျးတဆီတဆီ တဲဒီး တဲပျးပှၤသ့ ပအဲၣ်ဒိးသ့ၣ်ညါမး ပအဲၣ်ဒိးနၢ်ဟူ တဲသးလဲၤကိးနၤ အဝဲန့ၣ် ကိးမုၢ်ဂီၤ ကိးမုၢ်ဂီၤ ဒီးကိးမုၢ်ဟါ ကိးမုၢ်ဟါ သးကကိးနၤဖဲတုၤလၢ အဝဲန့ၣ် နတသီၣ်လၢၤဘၣ် အဝဲန့ၣ် နကလုၢ်တသီၣ်လၢၤဘၣ် ဘျီ သးကနၣ်လၢနသံလၢၤမး ဘျီဒီး အဝဲ ဖုဝံၤဃီန့ၣ် အတၢ်တဲသး ဒ်ဒ်နုၤလၢ ခီပညီ ကဘၣ်ဟဲဆှၢနၤလၢထံဆဲးမဲာ်ယွၤထံကျိတၢ်လီၢ်တခါအံၤဘျီ ဟဲမၤ ဒ်ဖုဝံၤတဲသးအသိး ဘျီသးမၤလၢမၤပှဲၤဘျီ နမူထီၣ်ဂ့ၤ အဝဲဖိးဟုဃီ တခွါတဲဒၣ် မ့ၢ်ယၤန့ၣ် ယၤကစီဒီနီၤ တဲအံၤ အဲၣ်နၤခါဒုးတဲလၢတဂ့ၤ ပှၤ ယအဲၣ်နၤန့ၣ် ယသးကသံဖးဘၣ်မးယသးလီၤ တဲဝဲဒၣ် ပှၤ အမဲာ်ထံလီၤဆှုခံဂၤလၢာ် ဘျီဒီး ခီပညီ အန့ၣ်ဘျီဒီး ဖုဝံၤတဲဝဲဒၣ် ခီပညီန့ၣ် မံ အဝဲန့ၣ်ဖိးဟုလိာ်သးခံဂၤန့ၣ် မံ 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 မံမီၢ်ဂၤဝဲဒၣ် အဝဲန့ၣ် ခီပညီ နမ့ၢ်ထံၣ်ဝဲဒၣ် ခီပညီ လၢအဝဲ လဲၤထီၣ်လၢမုၢ်ဟဲထီၣ်တပၤန့ၣ် လဲၤထီၣ်လၢမုၢ်ဟဲထီၣ်တပၤန့ၣ် နကထံၣ်ဘၣ်ဝဲဒၣ် ခီပညီ နကထံၣ်ဘၣ်ဝဲဒၣ် တၢ် ပာ်န့ၢ်နၤတၢ်ဖဲန့ၣ်တခါ, အဝဲ ပှၤပာ်န့ၢ်နၤ အဝဲန့ၣ် နီၢ်ယူၢ်တဘိ, ခီပညီနီၢ်ယူၢ်တဘိန့ၣ် အဝဲ နလဲၤထီၣ်လၢ ခီပညီန့ၣ် မုၢ်ဟဲထီၣ် အဝဲန့ၣ် ထံကွၢ်ခံန့ၣ် ထံဆဲးမဲာ်ယွၤထံကွၢ်ခံ, အဝဲန့ၣ်နကထံၣ်ဝဲဒၣ် အဝဲန့ၣ်ပှၤပာ်န့ၢ်ဒၣ် နီၢ်ယူၢ်တဘိ, တၢ်လၢနီၢ်ယူၢ်တဘိန့ၣ် အဝဲန့ၣ် နလဲၤထီၣ်န့ၣ် အဝဲန့ၣ် ပှၤပာ်န့ၢ်နၤတၢ်န့ၣ် မ့ၢ်ဒၣ်သးလီၤ ဖုဝံၤတဲ, အဝဲန့ၣ်နီၢ်ယူၢ်တဘိန့ၣ်န့ၣ် နမ့ၢ်အဲၣ်ဒိး နမ့ၢ်လီကီလၢအဝဲ နခ့နပှၤအိၣ်ဒီး အဝဲန့ၣ် နယၢၤထီၣ် နယူၢ်ထီၣ်သု အဝဲန့ၣ်ဂၤ မုၢ်ဟဲထီၣ်တပၤန့ၣ် နတဲ အဝဲ ခဲအံၤယလိၣ်ဘၣ် ယခ့ယပှၤ ယခ့အါပှၤဂီၢ်, အန့ၣ်လၢအကအိၣ်ဒီးယၤ ခီပညီ ကအိၣ်ဒီးခ့ဒီးပှၤ, နမ့ၢ်လီကီဝဲဒၣ်ဒၢးတၢး ဒီးဖီလၢ အဂ့ၤအဝါ ခိၣ်ဖျိၣ်ထူနွံဘိ ခိၣ်ဖျိၣ်စ့နွံဘိ ဒိလိာ်သးသီၣ်င့ငါင့ငါန့ၣ် အဝဲန့ၣ် နယၢၤထီၣ် နတဲထီၣ်ဒ်သိးသးတဲနၤအသိး အဝဲန့ၣ်ဒၢးတၢးဆီလီၤသးတဘျီဃီလီၤ. နမ့ၢ်လီကီဂၤဒီးလၢ အဝဲန့ၣ် ယအိၣ်ဒီး လံာ်မ့ၣ်အူမီတီကါ ဒီးကဘီသ့ၣ်ကဘီယူၤဒီး ခ့ဒီးပှၤဒီးအဝဲ လၢနယၢၤထီၣ်န့ၣ် အဝဲန့ၣ်နယူၢ်ထီၣ်လၢမုၢ်ဟဲထီၣ်တပၤန့ၣ် အဝဲ ခီပညီန့ၣ် တၢ်အိၣ်လၢအိၣ်ပှဲၤ တၢ်ဟဲအိၣ်ဒီးနၤကိးတၢ်မံၤလီၤ. ခီပညီန့ၣ် အဟဲတဘျီဃီတဘျီဃီလီၤ. လၢအဝဲ တဲဝဲဒၣ် အဝဲန့ၣ်အိၣ်ဘၣ်ဆၢလၢဒၢးနီၤ ခီပညီ ဒၢးဖိပြဲးပှၤတ့ထီၣ်ဒၢးဖိပြဲးတဖျၢၣ် ဘျီဒီး ခီပညီ ဖုဝံတဲအီၤ ခီပညီ နဟဲက့ၤန့ၣ် နမၤမံ နမၢ အဝဲန့ၣ်ဂၤ နတခွါမုၣ်မံ မံဘျီန့ၣ်မၤမံ အီၤ အမံဘၣ်သးအခါန့ၣ် နဘၣ်ယူၢ်ထီၣ် ယူၢ်ထီၣ်ဘျီန့ၣ် တၢ်တခါန့ၣ် ဘၣ်ဃးလၢဒၢးအိၣ်လီၢ်အိၣ် လၢနမုၢ်လၢ်န့ၣ် မ့ၢ်ဟဲဘျီန့ၣ် အဝဲန့ၣ် ခီပညီကအိၣ်ဘၣ်ဝဲဒၣ် လၢဒၢးတဖျၢၣ်လၢအပူၤ အဝဲန့ၣ်နယူၢ်ထီၣ် ဘျီဒီးအဝဲ ဖုသ့ၣ်နီၣ်ထီၣ် ခီပညီ ဂီၤဂီၤဘျီဒီး လဲၤလဲၤဝဲဘျီ လဲၤထီၣ်လၢမုၢ်ဟဲထီၣ်တပၤန့ၣ် လၢထံဆဲးမဲာ်ယွၤထံကွၢ်ခံန့ၣ် လဲၤထီၣ်ဘျီဒီး ကွၢ်ဝဲဒၣ် ပှၤပာ်လီၤန့ၢ်အီၤ ခီပညီပှၤပာ်လီၤန့ၢ်အီၤနီၢ်ယူၢ် နီၢ်ဆီၣ်ဖဲန့ၣ် နီၢ်ယူၢ်တဘိန့ၣ် ဘျီဒီး အဝဲ အီယတဲ ကမၣ်စံကိဖိ အဝဲန့ၣ် ခီပညီအိၣ်ဝဲဒၣ် ဟၢသၢဘိဝဲ နီၢ်ယူၢ်ထူတဘိ နီၢ်ယူၢ် လွံၢ်ဘိဝဲ နီၢ်ယူၢ်ထူတဘိ နီၢ်ယူၢ်သ့တဘိ ထးတိၤသံတဘိ ထးတိၤမူတဘိ အတၢ်အိၣ်ဝဲဒၣ်လွံၢ်ဘိ ယတနီၣ်ဘၣ်ယသးဘၣ် ဘျီဒီး အီ မ့ၢ် ဟဲယဲၢ်ဘိဝဲ sorry အဝဲန့ၣ် အိၣ်ယဲၢ်ဘိ အိၣ်ဒီးနီၢ်ဆီၣ်က့ၤတဘိ နီၢ်ဆီၣ်က့ၤတဘိန့ၣ် အခီပညီပမ့ၢ်တလီကီ အဝဲန့ၣ်ဒၢးတၢးဒၢးဖီလၢၤဘၣ် မ့ၢ်တၢ်လၢပလိၣ်ဘၣ်သ့ၣ်တဖၣ် ပမ့ၢ်တလီကီဂ့ၤအီၤ ပဆီၣ်က့ၤအီၤလၢတၢ်တဘိ န့ၣ် အဝဲလီၤမၢ်ပံလီၤ. အဝဲဟါမၢ်ခဲလၢာ်လီၤ. လီၤဒီး အဝဲ လဲၤထီၣ် လဲၤထီၣ်လၢဂီၤဂီၤ တဲနဘၣ်လဲၤလၢဆီဖါ အိၣ်အိၣ်ထီၣ်သီသီန့ၣ် ဘၣ်လဲၤ လီၤ သုးကလံၤဆဲး တဲဒၣ် ဒ်န့ၣ်မ့ၢ်မံဘၣ်စ့ၢ်နီၤ ကကတဲ ကကလဲၤ လၢတၢ်လီၢ်တတီၤ အဝဲ ကလဲၤလီၤမီကိၢ် ကဟဲက့ၤလီၤ. လီၤဒီးအဝဲ ဘိၣ်ထီၣ်မ့ၢ်ဘါထီၣ်ထံ လီၤဒီးလဲၤ လဲၤ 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 လဲၤလီၤဒီး တုၤလၢထံကွၢ်ခံ အဝဲန့ၣ်တၢ်မုၢ်ရၢ်ထိၣ်ဘှဲၣ်ဃိပူၤပှဲၤလီၤ. လီၤဒီးထံၣ်ဝဲဒၣ် ပှၤပာ်လီၤန့ၢ်အီၤ နီၢ်ယူၢ်ဟဲန့ၣ်ကဘၣ်တပျၢ်ယၤန့ၣ်လီၤ. အဝဲန့ၣ်ယဲၢ်ဘိ ယဲၢ်ဘိဘျီဒီး စးကွၢ်တအိၣ်ဒီး ယူၢ်လီၤ စးပျၢ်တအိၣ်ဒီး ယူၢ်လီၤဝဲဒၣ်ဖဲန့ၣ်န့ၣ် အဝဲန့ၣ် တဲဒၣ် ခဲအံၤန့ၣ် ယလိၣ်ဘၣ် ယလိၣ်ဘၣ်ထူ, အဝဲန့ၣ်တပီၤ, ယူၢ်ထီၣ်ဝဲဒၣ်ဟဲလၢထူတပီၤ, ဘျီဒီး ဟံးထီၣ်ဝဲဒၣ်လၢ နီၢ်ယူၤစ့ပူၤဒီး ခဲအံၤယလိၣ်ဘၣ်စ့တပီၤ, အဝဲန့ၣ် အတၢ်ဟဲလၢစ့တပီၤ, စ့ညၣ်တပီၤ, စ့ညၣ်န့ၣ် လၢပျၢၤန့ၣ် ပှၤသူအီၤဒၣ်လၢ စ့ညၣ်, အဝဲ ဘျီဒီး အန့ၣ်ဘျီဒီးယူၢ်ထီၣ်ကဒီးလၢ အဝဲတဲဒၣ် ခဲအံၤယလိၣ်ဘၣ်လၢ ဒၢးတၢၣ်ဖိတဖျၢၣ် ကဟဲလၢယအိၣ်, အဝဲန့ၣ် ဒၢးတၢၣ်ဆီလီၤသးဖဲန့ၣ်တဖျၢၣ်, ဘျီဒီး အဝဲဟံးထီၣ်ကဒီးလၢ နီၢ်ဆီၣ်က့ၤတဘိ, နီၢ်ဆီၣ်က့ၤတဘိန့ၣ် အဝဲ ဆီၣ်က့ၤဝဲဒၣ်တၢ်လၢ တဲဒၣ်တၢ်လၢ အဝဲန့ၣ် ယလိၣ်ဘၣ်အီၤတခါအံၤခဲလၢာ်န့ၣ် မ်က့ၤကဒါက့ၤလၢအလီၢ်, ဘျီဒီးတၢ်က့ၤကဒါက့ၤလၢအလီၢ်, ဘျီ က့ၤကဒါက့ၤခဲလၢာ်လီၤ. ဘျီဒီး တဲအတၢ် မၤလၢထးတိၢ်သံတဘိ, ထးတိၢ်သံတဘိန့ၣ် အဝဲ ဟံးထီၣ်ဃီထံၣ်ဝဲဒၣ်လၢ အဝဲ ထိၣ်ဖိတဘ့ၣ် ဟဲကၠီၣ်လီၤလၢအကပၤ, ဟဲကၠီၣ်လီၤဘျီ အဝဲ တဲ တိၢ်ဃီဝဲဒၣ်လၢထးတိၢ်သံ, ထးတိၢ်သံ ဘျီထိၣ်ဖိဘ့ၣ်လီၤတဲာ်ပူၤဝဲန့ၣ် တဘၢပှၤခးအီၤလၢလ့ကွၢ် လီၤတဲာ်ပူၤဘျီဒီး ဟံးထီၣ်ဝဲ ထိၣ်ဝဲဒီးလၢထးတိၢ်မူထီၣ်တဘိန့ၣ် ထးတိၢ်မူထီၣ်ဘျီ တၢ်မူထီၣ်က့ၤ တၢ်မူထီၣ်က့ၤဘျီဒီး အဝဲ န့ၢ်ဘၣ်ဝဲဒၣ်တၢ်ယဲၢ်ဘိန့ၣ် တၢ်ယဲၢ်ဘိန့ၣ် ကပီၤကျံၤကပီၤကျူၤဘျီဒီး ဟဲက့ၤလီၤ, ဟဲက့ၤလီၤ ဆွံလီၤဝဲဒၣ်လၢအထၢၣ်ဝါပူၤ လၢအတခွါမုၣ်ထါန့ၣ်ဧါ, ဘျီတဲ အဝဲဟဲက့ၤလီၤ ဟဲက့ၤလီၤတုၤလၢအတခွါမုၣ်အိၣ်တၢ်လီၢ်, တဲဒၣ် ဒ့ဒ့မုၣ်ဧၢ, ဘျီဒီး ပကအဲၣ်လိာ်ကွံလိာ်ပသးလီၤ. ဘျီဒီး မုၢ်ဟါလီၤ, မုၢ်ဟါလီၤဒီးဘျီဒီး တဲဒၣ် မံလီၤလၢသးကံၢ်ဒုခိၣ်နီၤဒီး မံလီၤလၢသးကံၢ်ဒုခိၣ်, မံဘၣ်သးနီၤ, သးကမၤမံနၤ မံဘၣ်သး, ဘျီဒီး ဖူလဲၤဝဲအတခွါမုၣ်ခိၣ်သးသွဲသွဲ အခိၣ်သူတယဲၢ်ခိၣ်လာ်တယဲၢ် ဒိၣ်ဒီးဂ့ၤဂ့ၤ မဲာ်သးဝါကပုာ်လုာ်, ဘျီဒီး ဖူလဲၤလီၤဝဲ သွဲသွဲမၤမံဝဲဒၣ်မံ, အဝဲန့ၣ် ဘျီဒီးအတၢ်မံဘၣ်သး, အတၢ်မံဘၣ်သးဘျီဒီး အဝဲယူၢ်ထီၣ် ဟဲယၢၤထီၣ်ဝဲဒၣ် ယူၢ်ထီၣ်နီၢ်ယူၢ်လၢ အိၣ်ဒီးဒၢးတၢၢ်ဒၢးဖီ အဝဲ လံာ်မ့ၢ်ကဘီဒီးကါကဘီသ့ၣ်ကဘီယူၢ်ဒီးခ့ဒီးပှၤ မ်ဟဲတက့ၢ်န့ၣ် ယူၢ်ထီၣ်တၢ်တဘိန့ၣ် တၢ်ဟဲဖျိ လံာ်မ့ၢ်ကဘီဒီးကါတထြုး တထြုး sorry အဝဲ ဒီးလံာ်မ့ၢ်ကဘီဒီးကါဒၢးတၢၢ်န့ၣ် အခိၣ်ဖျိၣ်ထူနွံဘိ ခိၣ်ဖျိၣ်စ့နွံဘိ ဒိလိာ်သးသီၣ်င့ငါ င့ငါဆံးကပြုၢ် လဲၤ ငါငါငါ လၢတၢ်ဖီခိၣ်တၢ်ခိၣ်ဒီး ဘျီဒီး လံာ်မ့ၢ်ကဘီဒီးကါအိၣ်ဒီးခ့ဒီးပှၤ sorry အိၣ်ဒီးခ့ဒီးပှၤ ဒီး အဝဲန့ၣ်ကဲတထံစီၤပၤ အဝဲ ဘျီဒီး မုၢ်ဝါထီၣ် မုၢ်ဝါထီၣ်ဘျီ အဝဲန့ၣ် အတခွါမုၣ်ဧါ ဖုသ့ၣ်နီၣ်ထီၣ် တဲ ဟ့ၣ်ဒီး ကၠီ ယဟဲအိၣ်ဒီးဟါမ့ၢ်ယအိၣ်ဂ့ၤဖျိလီၤ. အဝဲ ယဟဲဖျိဘၣ်ဂ့ၤ ယဟးဖျိဟးဒီး တဲမ့ၢ်ဝဲသ့ဧါ, အဝဲ ဖုဝံတဂၤဟ့ၣ်လီၤသးလၢ ခီပညီ နီၢ်ယူၢ်နီၢ်ဆီသ့ၣ်တဖၣ်အံၤ အဝဲတဲ ဒီးမ့ၢ်ယၤဒၢးကျါအံၤ အကဲမတၤဒၢးလီၤ. အဝဲတဲဒၢး သးဒၢး အဝဲတဲမ့ၢ်ဧါအံၤ တဲ အဲၣ်ဒိးပသံအတခွါသ့ၣ်ကျံၤဆၢန့ၣ် ဖိဟုဖိလၢဒီး အ့မ့ၢ်အီၤ အံၤကဲပဒၢးဧါ တဲဝဲ, တဲနဒၢးဒီး နဒၢးပဒၢး, ခီပညီ ပမၤကဲထီၣ်လၢတဖျးမဲာ်ပူၤ, ပယူၢ်ထီၣ်လၢနီၢ်ယူၢ် နမ့ၢ်တနာ် အဝဲ ပကယူၢ်ပၠးနၤလၢအက့ၢ်တဘိနီၤ, အက့ၢ်ဟါမၢ်ပံာ်, အကဲထီၣ်လီၤပှၢ်ပူၤ, အဝဲန့ၣ် တဲမ့ၢ်ယနစးပၠးဒိၣ်ဘၣ်, တဲဘံၣ်လီၤနမဲာ်, တဲအတခွါမုၣ်ဘံၣ်လီၤနမဲာ်, ဘံၣ်လီၤအမဲာ်, ဘျီဒီးယူၢ်ထီၣ်ဝဲ, ယူၢ်ဆီၣ်က့ၤဝဲဒၣ်, တဲနအိးထီၣ်နမဲာ် တဲကဲဃဲဒီးနမၤတဟါသ့ရၤဒီး တဟါဒုး တၢ်သူတၢ်ပိၤအိၣ်တနၤအံၤ, အဝဲ အဲၣ်ဒိးက့ၤအတခွါအန့ၣ်ဘျီဒီး မံမုာ်နၤခီ, ဘျီ ယူၢ်ဂ့ၤဂၤဝဲ, တဲအံၤတဘိန့ၣ်နီၢ်ယူၢ်ထူ, အံၤတဘိန့ၣ်နီၢ်ယူၢ်စ့, အံၤတဘိန့ၣ်ထးတိၢ်သံ, ထးတိၢ်သံန့ၣ် အဒိယမ့ၢ်တိၢ်နၤန့ၣ်နသံလီၤ. အတဲမ့ၢ်ဧါ, လီၤပျံၤညါ, တဲအံၤတဘိန့ၣ်ထးတိၢ်မူ, မ့ၢ်တိၢ်နၤန့ၣ်နမူထီၣ်က့ၤလီၤ. တဲတၢ်အိၣ်လၢအိၣ်ပှဲၤလီၤဘျီညါအံၤ, တဲ အဲၣ်ဒိးပသံက့ၤအတခွါ, ဒီတခွါခံဂၤန့ၣ် အဲၣ်ဒိးလိာ်သးဘျီဒီး မံမုာ်နၤခီ, မံဘၣ်သးဘျီဒီး ဖုဝံတဲဒီး အအံၤန့ၣ် မၢသုခ့သုပှၤ, အဝဲန့ၣ် တ့သုဖျီသုမိၢ်မိၢ်နီၢ်နီၢ် သုလီၤကမၣ်လံဧါ. အဝဲ တဲသးတလီၤကမၣ်ဒံးဘၣ်. ဘၣ်ဆၣ်သနာ်န့ၣ် အဝဲန့ၣ်မ့မ့ၢ်လၢ ဖီၣ်ဟုဘၣ်လိာ်သးဒီး ဖီၣ်ဟုလံမး. အတဲတဘၣ်နီတမံၤဧါ ဖုဝံတဲအီၤ အဝဲန့ၣ် မၢ န ခီပညီနခ့နပှၤ နဖိလံၤ နခ့နပှၤန့ၣ် ဖျီနၤဃံဃံလၤလၤ ဘျီဒီး မုၢ်ဆ့ၣ်ဒီးတခီန့ၣ် ကတဲာ်ကတီၤထီၣ်တၢ်အီၣ်တၢ်အီ ကတဲာ်ကတီၤတၢ်အီၣ်တၢ်အီ နွံနံၤ နွံနၤန့ၣ်တဲဝဲ. ဘျီဒီး တၢ်အီၣ်တၢ်အီဖးညါဒၣ် မ့ၢ်ယူၢ်ထီၣ်ဝဲဒၣ် တၢ်ဟဲခဲလၢာ်လီၤ. အဝဲဒီး မၤပသံကီး ဘျီဒီး တဲဒၣ် ဖုဝံ, ဖုဝံဧၢ, ယအဲၣ်ဒိးထံၣ်နၤက့ၤ, ခီဖျိလၢနမၤဘျုးမၤဖှိၣ်ယၤ ယအဲၣ်ဒိးထံၣ်နၤက့ၤ, မ်နကဟဲတက့ၤယူၢ်ထီၣ် ဒီးအနီၢ်ယူၢ်တဘိန့ၣ် ဘျီဒီးဖုဝံ ဖျိထီၣ်လၢအဂီၢ်ထံး, ဖုဝံဖျိထီၣ်လၢအဂီၢ်ထံးဘျီဒီး ဖုဝံတဲအီၤ, အဝဲန့ၣ် နကဘၣ် ဖျီသးန့ၣ် နွံနံၤနွံနၤ, ဘျီဒီးအဝဲ မၤဃံမၤလၤ ပှၤကပာ်ထီၣ်နၤလၢ စီၤပၤမး, ဘျီဒီး နကဘၣ်ကဲစီၤပၤလၢဝ့ၢ်အဝဲအပူၤ, ဘျီဒီးဖုဝံတီၣ်ထီၣ်လီၢ်လၤလၢစီၤပၤလီၢ်, အခ့အပှၤဖးညါဒၣ်တၢ် ဟဲကယၢကယဲအီၤ အတၢ်မၤအီၤ ဂ့ၤရၢ် ဃံဃံလၤလၤ, အတၢ်ဖျီ တၢ်နွံနံၤနွံနၤန့ၣ် ပှၤမၤဘူၣ်မၤတီၢ်တၢ်န့ၣ် လၢာ်စ့လၢ အကလီၢ်ကကွဲၢ်ဘၣ်ဆၣ်သနာ်န့ၣ် အဝဲ စီၤပၤသုးကလံၤဆၢန့ၣ်တခဲဧါ. အဝဲန့ၣ် မၤဘျီဒီးဖျီသး ဖျီသးနွံနံၤနွံနၤ မၤဘူၣ်မၤတီၢ်နွံနံၤနွံနၤဝံၤ ဘျီဒီး ပအိၣ်ဒီးခ့ဒီးပှၤ ဘျီဒီး ယံာ်ထီၣ်ယံာ်ထီၣ်ဘျီထီၣ်ဖိလီၤလံၤလီၤတီၤလီၤမ့ၢ်ယၤကတၢၢ်ကတၢၢ်, တၢ်ဘျုးကစၢ်ယွၤဆိၣ်ဂ့ၤသုကိးဂၤဒဲးလၢသုဒိကနၣ်ဝဲဒၣ် ဖုဖုထံမူခံ အတၢ်ဃဲၤပူဝဲ တၢ်လၢပျၢၤဝဲန့ၣ်, မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲး, မ့ၢ်ဖုဖုထံမူခံအတၢ်ဆၢဂ့ၤဒီးဆၢမုၢ်လၢ်အဒိၣ်ကတၢၢ်န့ၣ်လီၤ. တၢ်ဘျုး.